ကဲ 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 ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ, အဝဲဒၣ်ယအိၣ်ဒီး ဂ့ၢ်ဂီၤအူ အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ယကွၢ်ပှၤအဝဲဒၣ်တၢၣ်ပီၣ်လိာ်သးလၢမုၢ်ဂီၤလံနီၤ ဘၣ်ဃးဒီးယိၤအဘျီၣ်လၢကဃုထၢဝဲဒၣ် ကီၢ်ခိၣ်လၢအသီ တနံၤညါအံၤ, အဃိသတးဒီးန့ၣ် အိၣ်ဒီးတၢ်ဂ့ၢ်လိာ်ဝီလိာ်အသး လၢမုၢ်ဂီၤလံနီၤ တုၤလၢခါခါအံၤန့ၣ်နီၤ တၢ်ဆၢကတီၢ်မုၢ်ဃ့ၢ်လီၤ 2 နၣ်ရံၣ် 45 ပနံး, ဝံသးစူၤတဲတၢ်ခါယအီၣ်တဘျုးနီၤ ဒီးယဘၣ်တဲဂ့ၢ်ဂီၤအူန့ၣ် တမ့ၢ်တၢ်နီတမံၤဘၣ်နီၤ ဖဲတၢ် ဝံသးစူၤ အနီၢ်ကီၢ်န့ၣ် အဝဲဒၣ်ယနၢ်ဟူဖံၣ်တၢ် အဝဲဟဲထီၣ်တဲလီၤတၢ်န့ၣ် ယသးဘၣ်ဒိက့ၤနၤ ယသးကညီၤဘၣ်မးနီၤ, အဝဲဒၣ် ဘၣ်မနုၤဃိသးလဲၣ်, ဖဲပှၤဂ့ၢ်လိာ်ဘှီလိာ်လိာ်သးအဆၢကတီၢ်ခါန့ၣ် ခီပညီန့ၣ် နၤငဲၤငါ ယၤငဲၤငါ နၤငဲၤငါ ယၤငဲၤငါ တဲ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 ဒၣ်အဆၢကတီၢ်ခါန့ၣ် လၢစံၣ်ညီၣ်ကွီၢ်လၢ ศาลรัฐธรรมนูญ န့ၣ် အဝဲဒၣ်ဟံးန့ၢ်တူၢ်လိာ်ဝဲဒၣ်ပှၤလဲၤပတံထီၣ်အဝဲဒၣ်ဖံထါအတၢ်ကမၣ် ဘၣ်ဃးဒီးဟူၣ်လၢအပူၤကွံာ်န့ၣ်, အဃိသတးဒီးခီဖျိလၢ ศาลรัฐธรรมนูญ စံၣ်ညီၣ်ကွီၢ်ဟံးန့ၢ်ဝဲဒၣ် တၢ်တခါအံၤ တၢ်ဂ့ၢ်တၢ်ကျိၤဘျီန့ၣ် အခီပညီဖံထါသနာ်က့ အလီၢ်အလၤလၢအမ့ၢ်ဝဲဒၣ် สส ဘျီၣ်ကရူၢ်န့ၣ် ဘၣ်ပတုာ်ကွံာ်အသးတပျၢ်ဃီန့ၣ်လီၤ. ဖဲန့ၣ်အခါန့ၣ်ဒီး ယဆိကမိၣ်သးလၢဖံထါန့ၣ် အဝဲဒၣ် ကသ့ၣ်ညါလီၤသးလံ ကသ့ၣ်ညါလီၤသးလံလၢအဝဲဒၣ်န့ၣ် ပှၤအခီပညီန့ၣ် တၢ်စံၣ်ညီၣ်န့ၣ် ဟဲထီၣ်ကကန့ၣ်လံ လၢအဝဲဒၣ်ကဘၣ်အိၣ်ပတုာ်က့ၤလီၤ. အဃိသတးဒီးန့ၣ် ယဆိကမိၣ်သးလၢအဝဲဒၣ်ဖဲန့ၣ်အခါန့ၣ်ဒီး အဝဲကဆဲးကွၢ်ဝဲဒၣ်တၢ်ကစီၣ် ကဆဲးကွၢ်ဝဲဒၣ်ဃဲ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 ကလၤဝံၤဘျီ တုၤလၢလီၤတံၢ်လီၤဆဲး ဖဲအပူၤကွံာ်မုၢ်ကီး တပနံးဘျဲၣ်ဘျဲၣ်လီၤ. ဖဲပှၤကတိၤဂ့ၢ်လိာ်သး နၤယူၤထီၣ်စု ယၤယူၤထီၣ်စုဆၢကတီၢ်ခါန့ၣ် ဖံထါဟံးန့ၢ်ဝဲဒၣ်တၢ်ဆၢကတီၢ် အဝဲယူၤထီၣ်စု လၢဘျီၣ်အပူၤ ဝံၤဘျီန့ၣ် အဝဲဒၣ်ဒ်မ့ၢ်ဝဲဒၣ် ပကတဲတ့ၢ်မးလၢခိၣ်နၢ် လၢလီၤယူးယီၣ်ပာ်ကဲတဂၤ အဝဲဆၢထၢၣ်ဝဲဒၣ် တဲဝဲဒၣ်ဒ်အံၤ ပှၤပၢၤလီၢ်ဆ့ၣ်နီၤ ပှဲၤဒီးတၢ်ယူးယီၣ်ပာ်ကဲအါ တနံၤညါအံၤ တဲဝဲဒၣ်ဖဲအပူၤကွံာ်မုၢ်ကီးန့ၣ် စံၣ်ညီၣ်ကွီၢ်န့ၣ် အဝဲဟံးန့ၢ်တူၢ်လိာ်ဝဲဒၣ်ယတၢ်ကမၣ်ဘၣ်ဃးဒီး ဟူၣ် ITV လၢယတဲပၠးဂုာ်တံၤသကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်ဖဲအပူၤကွံာ်န့ၣ် ဒီးတၢ်ကလုၢ်န့ၣ်လီၤလၢ တဲဝဲဒၣ် ယကဘၣ်ပတုာ်ကွံာ် ယတၢ်မၤ ခီပညီဒ်မ့ၢ်ဘျီၣ်ကရူၢ်ဖိတဂၤအတၢ်မၤအသိးန့ၣ် တဲဝဲဒၣ် ယအၢၣ်လီၤတူၢ်လိာ်ယဲဒၣ်ဂ့ၤဂ့ၤလီၤ. လၢတၢ်န့ၣ်အဃိသတးဒီးန့ၣ် တဲဝဲဒၣ် ယကဟံးန့ၢ်တၢ်ဆၢကတီၢ်ကတိၤတၢ်ဖုၣ်ဖုၣ်ကိာ်ဖိခါခါအံၤန့ၣ် လၢယက မ့ၢ်တဲလၢ say goodbye တမ့ၢ် အမၤသးကန့ၣ်မး အခီပညီန့ၣ်ဒီး ယကကတိၤ ဟံးစုကွၢ်မဲာ်ကသု လၢအလီၢ်ခံကတၢၢ်လီၤ တဲဝဲဒၣ်ဒ်န့ၣ်. အဃိသတးဒီး အတၢ်ကတိၤတထံၣ်န့ၣ် ပှၤယကနၣ်ဒ်ယမဲာ်ထံပၢၢ်လီၤညီသးတစဲးဖိနၤ ယတဲညီလိၤလိၤ အဃိဒီးယသးကညီၤဘၣ်အိၣ်ဒိၣ်မး အဝဲတဲဝဲဒၣ်ဝံၤဘျီန့ၣ်ဒီး တဲဝဲဒၣ်တမံၤဂ့ၤတလါဂ့ၤ စးထီၣ်လၢ လါမ့ၤ 14 သီ ဖဲတၢ်ရ့မဲာ် ဖဲတၢ်ဃုထၢအဆၢကတီၢ်ခါဝံၤန့ၣ် တဲဝဲဒၣ်ဖဲန့ၣ်ခါန့ၣ် အခီပညီ ပသ့ၣ်ညါဘၣ်လၢပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်အဲၣ်ပှၤ အခီပညီအဲၣ်ဘၣ်ပဝဲဒၣ် Move Forward Party အဃိသတးဒီးန့ၣ် တဲဝဲဒၣ် ကီၢ်ကၠီၣ်တဲၣ် တၢ်ဆီတလဲသးအိၣ်ထီၣ်လၢလါမ့ၤ 14 သီဖဲန့ၣ်လံ. အဃိသတးဒီးန့ၣ် တဲဝဲဒၣ် ခါခါအံၤ တၢ်ဃ့အိၣ်ပတုာ်ကွံာ် လၢဘျီၣ်ကရူၢ် အတၢ်ဖံးတၢ်မၤ တၢ်ကအိၣ်ခိးတုၤလၢတၢ်ခဲလၢာ်ခဲဆ့ ကပီၤထီၣ်ရှဲထီၣ်လီၤတံၢ်လီၤဆဲးကဒါက့ၤတဘျီကဒီးမး. ဘၣ်ဆၣ်နာ်က့ ဖဲဆၢကတီၢ်ခါခါအံၤန့ၣ် တၢ်ကအးလီၤက့ၤ တၢ်ဖံးတၢ်မၤ ဘၣ်ဃးဒီးဘျီၣ်အတၢ်ဖံးတၢ်မၤ ဘၣ်ဃးဒီး အဝဲဒၣ်ထံကီၢ်အတၢ်ဖံးတၢ်မၤသ့ၣ်တဖၣ်န့ၣ် လၢတံၤသကိးလၢအိၣ်လီၤတဲာ်က့ၤသ့ၣ်တဖၣ်အစုပူၤ ဆှၢသကိးပကီၢ်ကၠီၣ်တဲၣ်တဘ့ၣ်အံၤ ဆူတၢ်ဆီတလဲ ဆူတၢ်လဲၤထီၣ်လဲၤထီဆူညါတက့ၢ်. တဲဝဲဒၣ်ကန့ၣ်ဝံၤဘျီဒီး အဝဲဒၣ်ဆ့ၣ်နီၤ ဒီးအဝဲဒၣ်ဟးထီၣ်ကွံာ်ဝဲဒၣ်လၢဘျီၣ်အပူၤန့ၣ်လီၤ. ဖဲန့ၣ်အခါန့ၣ်ဒီးဘျီၣ်ကရူၢ်န့ၣ် ဒဲန့ၢ်အစုလဲၤလူလီၤ. ပှၤဒဲန့ၢ်အစုဘျီဒီးပှၤလဲၤဟံးစုကွၢ်မဲာ်အီၤ အဃိသတးဒီးန့ၣ် တုၤမ့ၢ်လၢယကနၣ် တၢ်တခါန့ၣ်ကတၢၢ်ဘျီန့ၣ် ယမဲာ်ထံလီၤက့လီၤ. အနီၢ်ကီၢ်န့ၣ်မ့ၢ်တဲလိၤလိၤ အဝဲ ก้าวไกล party န့ၣ် ယတဃုထၢဘၣ်. ဘၣ်ဆၣ်သနာ်က့ဒီး ယသ့ၣ်ညါမးလၢပှၤအဲၣ်အီၤအါဒ်လဲၣ်ဒ်လဲၣ်ဒီးကဘၣ်နၢၤ, အဝဲ အဘျီၣ်ကရူၢ်လၢမဲၢ်ဆီးန့ၣ် တၢ်လၢဝ့ၢ်တၢ်ကီၢ်ရ့ၣ်န့ၣ် ဘျီၣ်ကရူၢ် တၢ်ခွဲးတၢ်ယာ် 23 ဂၤ, Move Forward Party 20 ဂၤညါ, တန့ၢ်ဘၣ်တဂၤလီၤ. အဃိသတးဒီးန့ၣ် ဘူးကန့ၢ်ဝဲကီၢ်ရ့ၣ်ဒီတဘ့ၣ်ဃီ. အဝဲန့ၣ်ဒီး တၢ်ဂ့ၢ်တၢ်ကျိၤလၢ ပှၤတဲသကိးပှၤညံးသကိး တနံၤညါအံၤ စးထီၣ်လၢမုၢ်ဂီၤန့ၣ် တုၤလၢမုၢ်ဃ့ၢ်လီၤ 2 နၣ်ရံၣ် ဘူးထီၣ်လၢ 3 နၣ်ရံၣ်န့ၣ် အကတၢၢ်ဘျီန့ၣ် ဖံထါယူၤထီၣ်စုဒီးကတိၤတၢ်ထဲ စှၤမနံၤအတီၢ်ပူၤန့ၣ်ဒီး တၢ်ခဲလၢာ်ခဲဆ့န့ၣ် လီၤကဆှၣ်ကွံာ်ဝဲဒၣ် ဘၣ်ဆၣ်ဘျီၣ်န့ၣ်ဒုး အဝဲ အတၢ်အိၣ်ဖှိၣ်ဒုးတဝံၤဒံးဘၣ်, ယကွၢ် live လီၤမးမးလီၤ, တၢ်အိၣ်ဖှိၣ်ဒုးတဝံၤဒံးဘၣ်. ဘၣ်ဆၣ်နာ်က့ဒီး ယဆိကမိၣ်သးလၢဖံထါအတၢ်ကတိၤတခါအံၤ မ့ၢ်တၢ်လၢအရ့ဒိၣ်အဃိသတးဒီးန့ၣ်ဒီး အဝဲဒၣ်ယကရီ ဟဲဒုးသ့ၣ်ညါဆိတ့ၢ်သကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ဘၣ်ဃးဒီးတၢ်ဂ့ၢ်တခါအံၤန့ၣ်လီၤ. မ့မ့ၢ်လၢဘျီၣ်အတၢ်အိၣ်ဖှိၣ်ကဒီး လၢတကတၢၢ်ဒံးဘၣ်န့ၣ် ကမၤက့ၤဝဲဒၣ်ဒ်လဲၣ်, ကဆှၢထီၣ်က့ၤမတၤတဂၤမံၤလၢအသီတဂၤလဲၣ်, လၢကကဲထီၣ်က့ၤကီၢ်ခိၣ်လၢတနံၤညါဒုး ပတဲတဘၣ်ဘၣ်. အဃိသတးဒီးန့ၣ်ဒီး ပကဘၣ်ခိးကွၢ်ကဒါက့ၤ ဆူမဲာ်ညါတပတီၢ်ကဒီးန့ၣ်လီၤ. မ့မ့ၢ်လၢလီၢ်လီၢ်ဆဲးခဲခါအံၤန့ၣ်ဒုး ဖံထါဂဲၤဆၢထၢၣ်ကတိၤ ဒီးအၢၣ်လီၤတူၢ်လိာ်ဝဲဒၣ် ဒ်စံၣ်ညီၣ်ကွီၢ် အတၢ်ပာ်ပနီၣ်တ့ၢ်ဃာ်အသိး တၢ်ဂ့ၢ်တခါလၢ်လၢ်မ့ၢ်ဂ့ၤ လၢပှၤလၢအကဲဘျီၣ်ကရူၢ် ပှၤလၢကပတံထီၣ်သးလၢကဲကီၢ်ခိၣ်သ့ၣ်တဖၣ် မ့ၢ်ဘၣ်တၢ်ဟံးန့ၢ်အရ့ ထဲလၢဘၣ်တၢ်ဟံးန့ၢ်ဆိလီၤန့ၣ် ပှၤဝဲန့ၣ်ကဘၣ်ပတုာ်က့ၤအတၢ်မၤလီၤ. န့ၣ်အဃိသတးဒီးတဲဝဲ သးကအၢၣ်လီၤတူၢ်လိာ် အဝဲစံၣ်ညီၣ်ကွီၢ်အတၢ်နဲၣ်လီၤတခါအံၤ သးကပတုာ်ကွံာ် သးလီၢ်သးလၤ တၢ်တမ့ၢ်ကီၢ်ခိၣ်ဒံးဘၣ် ကဲဆိဘျီၣ်ကရူၢ်လီၤနီၤ ကဲဘၣ်ဝဲစီၤစီၤ အဃိသတးသးကပတုာ်က့ၤ သးတၢ်မၤဒ်သိးဒီးတၢ်စံၣ်ညီၣ်အိၣ်ပာ်ဝဲဒၣ်အသိးန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ဂ့ၢ် လၢဟဲဒုးသ့ၣ်ညါတ့ၢ်သကိး ပှၤလၢအကွၢ်တၢ်ကစီၣ်သ့ၣ်တဖၣ် ကိၢ်ကိၢ်လၢၤလၢၤဖဲမုၢ်ကၢၢ်လီၤ. ယဆိကမိၣ်သးကမ့ၢ်ဝဲတၢ်ကစီၣ်ဖးဒိၣ်တခါလီၤ. တဟါညါအံၤခိးကွၢ်ကွၢ် ကီၢ်ချၢအတၢ်ကစီၣ်မ့ၢ်ဂ့ၤ ယိၤအတၢ်ကစီၣ်မ့ၢ်ဂ့ၤ ယဆိကမိၣ်သးပှၤယီၤအမတၤဒ်လဲၣ်ကဘၣ်လီၤစ့ၢ်ကီး ဘၣ်ဃးဒီးဖံထါအတၢ်ကတိၤတထံၣ်အံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤ ထဲထဲအံၤပာ်စၢၤလီၤ. တၢ်ဘျုး.